ဂီၤနံၤဟါနၤလၢအဂ့ၤ ပှၤဖိ ဒ်သ့ၣ်ညါသုတၢ်ကစီၣ်တခါ ရခၢၣ် အဝဲသ့ၣ်မၤန့ၢ်ဝဲဒၣ် အဝဲသ့ၣ်မီၤစိရိၤအစုကဝဲၤသ့ၣ်တဖၣ်လၢလါအီးထိဘၢၣ် 4 သီအနံၤန့ၣ်လီၤ. အဃိသတးဒီးပထံၣ်ဘၣ်လၢ အဝဲသ့ၣ်တဖၣ်ခိၣ်နၢ်န့ၣ်မ့ၢ်ဝဲဒၣ်ပှၤသူၣ်စၢ်သးဘီၣ် ဒီးပှၤကူၣ်ဘၣ်ကူၣ်သ့အဃိသတးဒီး အတၢ်ရဲၣ်တၢ်ကျဲၤခဲလၢာ်န့ၣ်ဘၣ်ဂ့ၢ်ဘၣ်ဝီဒီးခဲအံၤ တၢ်ကစီၣ်ပာ်ဖျါလၢရခၢၣ်န့ၣ်မၤန့ၢ်က့ၤလံ အဝဲတၢ်လီၢ်တၢ်ကျဲခဲလၢာ်ခဲဆ့န့ၣ် 30 ဘျဲၣ်လံမး 36, 37 လံမး အတီၢ်ပှဲၤန့ၣ်လံမး အဃိသတးပဝဲ လၢ KNLA KNU တပၤဟီမ့ၢ် ပမၤန့ၢ်ဆံးအါလံလဲၣ် မ့ၢ်ပမၤတမၤသ့ၣ်ညါဘၣ် ပ KNU ခိၣ်နၢ်ဟီဒီးသူၣ်ပှၢ်သးပှၢ်လံဒီး အဝဲ သူၣ်ပှၢ်သးပှၢ်မၤတကးဘၣ် အဝဲလီၤဖိသၣ်လၢာ်ကၠီလံ အဃိသတးန့ၣ် တၢ်ခဲအံၤတၢ်လီၤဆီဒိၣ်မးနီၤ ဘၣ်မနုၤအဃိလဲၣ် အဝဲပှၤလၢသူၣ်စၢ်သးဘီၣ်သ့ၣ်တဖၣ်အိၣ်ဒီးသူၣ်သူၣ်သးဂဲၤအဃိသတးဒီး တၢ်မၤလဲၤသးပှၢ်လီၤဒၣ်န့ၣ် မၤတၢ်တံာ်တီလၢၤဘၣ်ဒီး မၤဝဲလဲၤလိာ်ဘျီဒၣ် တပျဲအီၤဖိသၣ်လီၤလီၤ နမၤယါလဲၣ် အဃိသတးတၢ်လၢတၢ်ပၢၢ်ဆၢယံာ်ထီၣ်န့ၣ်လၢဒ်ဃိပှၤသးပှၢ်ဒီးဟံးဒီးယံာ် တၢ်စိကမီၤန့ၣ်ခီဒီးမၤတၢ်တကဲတကိးလၢၤဆံးဆံး အဃိသတးန့ၣ် ပကွၢ်အံၤလၢ အဝဲတၢ်ပၢၢ်ဆၢကလုာ်ဒူၣ်သ့ၣ်တဖၣ်လၢ အခိၣ်နၢ်သူၣ်စၢ်သးဘီၣ်သ့ၣ်တဖၣ်မၤတၢ်န့ၣ် ညါဖးဒိၣ်မး လဲၤထီၣ်လဲၤထီမး ပ KNU ခိၣ်နၢ်လၢသူၣ်ပှၢ်သးပှၢ်ဒီး တပျဲဖိသၣ်လီၤနီတပူၤသးမၤယါလဲၣ် ဒီးန့ၣ်မ့ၢ်ဒၣ်တၢ်တခါအံၤမ့ၢ်ဒၣ်တနံၤလၢ ယပာ်ဖျါန့ၢ်သုတၢ်ကစီၣ်တခါလၢ အဝဲဘၣ်ဃးဒီးရခၢၣ်သ့ၣ်တဖၣ်န့ၣ် အဝဲတၢ်ပၢၢ်ဆၢတစးလၢလီၢ်ခံကၢတလၢာ် အဃိသတးန့ၣ် တၢ်လဲၤထီၣ်ထီအိၣ်ဆံးအါလဲၣ်နီၤ ပ KNU မ့ၢ်ကဲပှၤလၢ ပၢၢ်ဆၢတၢ်ဆိကတၢၢ်လီၤနာ်က့ဒီး တၢ်လဲၤထီၣ်ထီအိၣ်ဆံးအါလဲၣ်မး ပတအိၣ်နီတမံၤဘၣ်အဃိသတးဒီး ပဘၣ်ကွၢ်လိက့ၤ ပှၤတၢ်ပၢၢ်ဆၢလၢအသးစၢ်သ့ၣ်တဖၣ်န့ၣ်လီၤ. အဃိသတး တနံၤညါအံၤန့ၣ် ယဘၣ်ပာ်ဖျါန့ၢ်တၢ်ကစီၣ်ဒၣ်ထဲအံၤလီၤ. မ်သုဘၣ်မုာ်ထီဘိတက့ၢ်. တၢ်ဘျုးဒိၣ်မး.